တနံၤညါအံၤန့ၣ်နီၤ, ပအိၣ်ဒီးပပှၤတမှံၤလီၤဆီဆီမ့ၢ်နီၤ, လၢအမဲရကၤနီၤ, ဟဲက့ၤဟးအိၣ်သကိးဝဲ ပှၤတနီၤနီၤဒုးကသ့ၣ်ညါနီၤ, ပသရၣ်မုၣ်မူမူအ့မ့ၢ်နီၤ, အဲၣ်အီၣ်ဘၣ်တကိးမ့ၤတပှၤ, အဆိကတၢၢ်တဘျီ ယဲထံၣ်ဘၣ်အဆိကတၢၢ်တဘျီအံၤလီၤ. တက့ၤလီၤဘှံးလီၤတီၤယဲနီၤဒဲး. တၢ်ခုလၢထံၣ်ဘၣ်ကဒီးသရၣ်မုၣ်သီတဘျီ. ယသရၣ်န့ၣ်အီၣ်မ့ၤဝဲ, နတၢ်ခုမ့ၢ်ဧါနီၤ, တကိးမ့ၤဒီးသရၣ်မုၣ်. တၢ်ခုယၤ, လၢဝဲဒၣ် တၢ်ခုန့ၣ်တမ့ၢ်အီၤ, တၢ်ခုန့ၣ်လၢထံၣ်ဘၣ်ဝဲဒၣ်သရၣ်မုၣ်တၢ်မ့ၢ်, အဝဲသ့ၣ်န့ၣ်တမ့ၢ်ဘၣ်လၢပာ်ဒိၣ်ပာ်ထီ, ပှၤလၢတပာ်ဒိၣ်ပာ်ထီသးဘၣ်မ့ၢ်နီၤ. ပတိအကယၤပကထံၣ်ကီၢ်န့ၣ် ကလဲၤပိာ်ဒၣ်ဝဲဟဲမ့ၢ်, ပာ်အဲၣ်ဒၣ်ဒီး တၢ်ပာ်ဘၣ်ယၤပကဒုးကဒုးဝဲဒၣ်မ့ၢ်. တၢ်တသ့န့ၣ် ပှၤတနီၤနီၤမ့ၢ်လဲၤပိာ်ယၤနၤ ဟဲဧါတဟဲဧါ, ဟဲဧါတဟဲဧါ အိၣ်ဒံးထံၣ်ဒံး, ဟဲက့ၤ နတဲကီၢ်ဒီးလါသီတဘ့ၣ်န့ၣ်, ပသရၣ်မုၣ်ဒီးဝဲ သရၣ်မုၣ်ကဲ ဒဲဝီၤခိၣ်နီၤ. နၢ်ဟူဘၣ်ကဲသးမုာ်မး, သရၣ်မုၣ်တဲကဲ. တနံၤညါအံၤ ကညီအဲၣ်ကီးအီၣ်ဘၣ်မ့ၤဒီးသရၣ်မုၣ်လံနီၤ. ပသရၣ်မုၣ်ဂၤအိၣ်လၢမဲဆီးနီၤ, အဝဲအိၣ်လၢမဲဆီး, မ့မ့ၢ်လၢအီၤန့ၣ်လၢ လၢညါကန့ၣ်အိၣ်လၢဘဲကျိနီၤ, အိၣ်လၢဘဲကျိဘီခဲလၢာ်အိၣ်လၢကီၢ်ချၢ, အဂၤန့ၣ် ပသရၣ်မုၣ်မူမူအ့ အဝဲန့ၣ်လၢမရၤမိၢ်လီၤလၢကီၢ်ချၢနီၤ. အဝဲသရၣ်မုၣ် အဝဲအ channel အိၣ်တဖျၢၣ်က့ၤ, ပသရၣ်ဂၤယဲၢ် အမါ တၢ်သိး အကဲဝဲဒၣ်ကွဲးလီၤဝဲမံၤလၢကညီအဲၣ်ကီးမး. ဘၣ်ဒီး နဒိတကိးတၢ်ဂီၤဘျီဒီး ဟဲက့ၤကွၢ်ဖှိၣ်ဝဲလံဟီဒီး မံၤနၤဘှဲဘှဲ.